ဒိကနၣ်သကိးလံာ်စီဆှံခံတီၤ ဒ်ပသရၣ်ဒိၣ်လၢကဟ့ၣ်ပှၤတၢ်ကစီၣ်ဃုထၢဝဲအသိး, အခီၣ်ထံးတတီၤမ့ၢ်ဝဲဒၣ်ဖဲ ထါစံးထီၣ်ပတြၢၤအယုၢ် 16 ဆၢဖိ 8, ထါစံးထီၣ်ပတြၢၤအယုၢ် 16 ဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. ခံတီၤတတီၤန့ၣ် မ့ၢ်ဝဲဒၣ်ဖဲမၤတၢ်အဆၢဒိၣ် 4 အဆၢဖိ 29, မၤတၢ်အဆၢဒိၣ် 4 အဆၢဖိ 29, ဒီးခဲကနံၣ်အံၤကစၢ်ဧၢ, အဝဲသ့ၣ်အတၢ်ကတိၤမၤပျံၤတၢ်န့ၣ် ကွၢ်တက့ၢ်. မ့ၢ်နယူၢ်ထီၣ်နစု, ဒ်သိးနကမၤဘျါက့ၤတၢ်ဆူးတၢ်ဆါ, ဒီးဒုးမၤတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလး လၢနခ့နပှၤစီဆှံယ့ၣ်ၡူးအမံၤသတးဒီး, ဒုးစံၣ်တဲၤတဲလီၤနခ့နပှၤလၢနကလုၢ်နကထါ အိၣ်ဒီးအသးခူတလ့ၢ်တက့ၢ်. စံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ခွဲးတၢ်ယာ်, ဒီးလၢဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးတၢ်မ့ၢ်တၢ်တီ, ဒီးပစံးဘျုးဘၣ်ကစၢ်ယွၤလၢ ပဝဲသ့ၣ်တဖၣ် ပအိၣ်စ့ၢ်ကီးဒီး တၢ်ပာ်ဖှိၣ်ထီၣ်သးလၢကစၢ်အမဲာ်ညါ, ဒီးပကဟ့ၣ်ထီၣ်တၢ်, ဒီးပကဘူၣ်ထီၣ်ဘါထီၣ် စံးဘျုးစံးထီၣ်ပတြၢၤမၤလၤမၤကပီၤကစၢ်ယွၤလီၤ. တနံၤညါအံၤန့ၣ်န့ၣ် လံာ်စီဆှံတၢတဆၢန့ၣ် မ့ၢ်ဝဲဒၣ် ပကီၢ်တၢ်တိာ်ထူ လၢ 2024 အဂီၢ်န့ၣ်လီၤ. ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. အဝဲအံၤမ့ၢ်ဝဲဒၣ် စီၤပၤစီၤဒၤဝံးအတၢ်ထုကဖၣ်န့ၣ်လီၤ. ဒီးခံဆၢတဆၢန့ၣ်န့ၣ် ယဃုထၢထီၣ် ဖဲမၤတၢ်အဆၢဒိၣ် 4 အဆၢဖိ 29 ဒ်ပမုၢ်ကၢပသရၣ်မုၣ်ဖးဖျါဝဲအသိးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် လၢပျၢၤတၢ်မၢဖိသ့ၣ်တဖၣ် အတၢ်ထုကဖၣ်န့ၣ်လီၤ. အဝဲထုကဖၣ်ဝဲဒၣ်ဒ်လဲၣ်, ဒီးခဲကနံၣ်အံၤကစၢ်ဧၢ, အဝဲသ့ၣ်အတၢ်ကတိၤမၤပျံၤတၢ်န့ၣ် ကွၢ်တက့ၢ်. မ့ၢ်နယူၢ်ထီၣ်နစုဒ်သိး နကမၤဘျါက့ၤတၢ်ဆူးတၢ်ဆါ, ဒီးဒုးမၤတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးလၢနခ့နပှၤစီဆှံယ့ၣ်ၡူးခရံာ်အမံၤသတးဒီး, ဒုးစံၣ်တဲၤတဲလီၤနခ့နပှၤလၢနကလုၢ်နကထါ အိၣ်ဒီးအသးခူတလ့ၢ်တက့ၢ်. ခီပညီန့ၣ်န့ၣ် အဝဲသ့ၣ်မူဘါထုကဖၣ်တၢ်န့ၣ်န့ၣ် အိၣ်ဒီးတၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်ကွၢ်ဆၢၣ်မဲာ် အိၣ်ဝဲဒၣ်အမျိုးမျိုး, သနာ်က့န့ၣ်န့ၣ် အဝဲသ့ၣ်မူန့ၣ်န့ၣ် ဘါထုကဖၣ်တၢ်လၢ ကစၢ်ယွၤ ကစၢ်အမံၤအပူၤ လၢအဝဲသ့ၣ်မူ ကစံၣ်တဲၤတဲလီၤကစၢ်ယွၤအကလုၢ်ကထါ အိၣ်ဒီးတၢ်သးခုန့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် ခရံာ်ဖိလၢပျၢၤ အဝဲသ့ၣ်မူအတၢ်ထုကဖၣ်န့ၣ်န့ၣ် ထုကဖၣ်ဝဲဒၣ်လၢကစံးကတိၤကစၢ်ယွၤအကလုၢ်ကထါ, အိၣ်ဒီးတၢ်ဂံၢ်ဆူၣ်ဘါဆူၣ်, အိၣ်ဒီးပှဲၤဒီးသးစီဆှံအစိကမီၤန့ၣ်လီၤ. အဃိန့ၣ်န့ၣ် တဘျီဘျီန့ၣ်န့ၣ် တုၤမ့ၢ်တၢ်ကစီၣ် လၢပကဘၣ်ဟ့ၣ်ထီၣ်အီၤန့ၣ်န့ၣ် တဘျီဘျီန့ၣ်န့ၣ် ပဂ့ၢ်လိာ်, မၢသရၣ်အဂၤတအိၣ်, မၢအီၤန့ၣ် တဘျီဘျီန့ၣ်န့ၣ် ပဂံၢ်ပဘါတအိၣ်ဘၣ်. ဒီးအဃိန့ၣ်န့ၣ် လၢပှၤတၢ်မၢဖိတဂၤအံၤဒုး တၢ်မၢဖိသ့ၣ်တဖၣ်လၢအဝဲသ့ၣ်မူထုကဖၣ်ဝဲဒၣ်ဒုး အဝဲသ့ၣ်မူဃ့ဘါထုကဖၣ်တၢ်လၢ ကစံၣ်တဲၤတဲလီၤတၢ် လၢအိၣ်ဒီးတၢ်သးခုတလ့ၢ်န့ၣ်လီၤ. အခီပညီန့ၣ်န့ၣ် တနံၤညါအံၤ ပကမၤလိသကိး တၢ်ဂ့ၢ်မိၢ်ပှၢ်န့ၣ်န့ၣ် မ့ၢ်ဝဲဒၣ် တၢ်နာ်လၢခရံာ်ဖိအိၣ်မူဝဲ, တၢ်နာ်လၢခရံာ်ဖိအိၣ်မူဝဲ, ဒ်ခရံာ်ဖိလၢပျၢၤ early Christian သ့ၣ်တဖၣ် ဒ်လၢအဝဲသ့ၣ်မူ အိၣ်ဒီးတၢ်စူၢ်တၢ်နာ်လၢပကစၢ်ယ့ၣ်ၡူးခရံာ်အပူၤ, ဒီးအိၣ်မူဝဲ, ဒီးနာ်ဝဲကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ, နာ်ဝဲဒၣ်ကစၢ်ယွၤ လၢ ဖဲလၢအဝဲသ့ၣ်မူထုကဖၣ်, ဒီးအဝဲသ့ၣ်မူအိၣ်ဒီးတၢ်စိတၢ်ကမီၤတၢ်ဂံၢ်တၢ်ဘါလီၤ. ပမ့ၢ်ကွၢ်က့ၤန့ၣ်န့ၣ် ပှၤခရံာ်ဖိလၢပျၢၤ အဝဲသ့ၣ်မူအတၢ်ဖံးတၢ်မၤအဒိၣ်ကတၢၢ်န့ၣ်န့ၣ် မ့ၢ်ဝဲဒၣ်တၢ်နာ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ်န့ၣ် တၢ်နာ်မ့ၢ်တအိၣ်ဘၣ်ဒီး တၢ်ပျံၤတၢ်ဖုးကအိၣ်ဝဲ, ကဘၣ်သံဝဲ ကဘၣ်မူဝဲန့ၣ်န့ၣ် ပျံၤဝဲလီၤ. ကဘၣ်ဟ့ၣ်လီၤသးလၢဘီမုၢ်တၢ်ဖံးတၢ်မၤ, ကဘၣ်ဟ့ၣ်လီၤသးဒ်လဲၣ်န့ၣ်န့ၣ် အဝဲကပျံၤဝဲလီၤ. အဃိန့ၣ်န့ၣ် မ့ၢ်ဘၣ်တဲ ကဘၣ်အုၣ်သးလၢကစၢ်ယွၤအကလုၢ်ကထါစ့ၢ်ကီး ကပျံၤဝဲလီၤ. အဃိန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပအိၣ်မူလၢ စိၤဆၢကတီၢ်တကတီၢ်အံၤစ့ၢ်ကီးန့ၣ်န့ၣ် တၢ်လၢပကဘၣ်စံးဘၣ်ကတိၤ, လၢပကဘၣ်လဲၤဘၣ်က့ၤ, လၢပကဘၣ်ဟ့ၣ်ထီၣ်တၢ်, လၢပကမ့ၢ်ပှၤသ့ၣ်တဖၣ်လၢအကကဲဘျုးကဲဖှိၣ်ဝဲအဂီၢ်န့ၣ်န့ၣ် တဘျီဘျီပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလီၤ. တၢ်နာ်မ့ၢ်အိၣ်ဒီး ကအိၣ်ဒီးတၢ်လီၤဆီ ဒီးတၢ်ပျံၤတအိၣ်အဃိန့ၣ်န့ၣ် တၢ်ဖံးတၢ်မၤသ့ၣ်တဖၣ် ကကဲထီၣ်လိၣ်ထီၣ်, ကဒုးဟ့ၣ်ဆူၣ်ထီၣ်တၢ်ဂံၢ်တၢ်ဘါလၢပှၤဂၤ, ပတၢ်အိၣ်မူလၢခရံာ်အပူၤန့ၣ်န့ၣ် ပအိၣ်မူဒီးပနာ်အီၤအဃိန့ၣ်န့ၣ် ပကဒိးန့ၢ်ဘၣ်စ့ၢ်ကီးအတၢ်စိတၢ်ကမီၤန့ၣ်လီၤ. တၢ်နာ်ဒ်အံၤန့ၣ်န့ၣ် မ့ၢ်ဝဲဒၣ်ပဝဲခရံာ်ဖိအတၢ်အိၣ်မူအတၢ်လိၣ်န့ၣ်လီၤ. အဃိန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် လၢပတၢ်အိၣ်မူပူၤန့ၣ်န့ၣ် ဒ်သိးပကမ့ၢ်ခရံာ်ဖိလၢအိၣ်မူလၢကစၢ်ယ့ၣ်ၡူးခရံာ်အပူၤလၢတၢ်နာ်, ခီပညီန့ၣ်န့ၣ် ပကအိၣ်မူလၢတၢ်နာ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. အဃိန့ၣ်န့ၣ် ပကမၤလိသကိးတၢ်ဂ့ၢ်ဖိလွံၢ်ဘီန့ၣ်လီၤ. တၢတဘီန့ၣ်န့ၣ် မ့ၢ်ဝဲဒၣ် you can trust God grace န့ၣ်လီၤ. ပနာ်ကစၢ်ယွၤအဘျုးအဖှိၣ်သ့ဝဲလၢပတၢ်အိၣ်မူပူၤလီၤ. ဘၣ်မနုၤအဃိလဲၣ်, ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ် ပှၤကညီကဒဲကဒဲ, ပဟံၣ်ဖိဃီဖိ, ပဒူၣ်ဖိထၢဖိ မၤစၢၤပှၤတသ့သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အ့းဖ့းစူးအဆၢဒိၣ် 20 အဆၢဖိ 8 တုၤလၢ 10 န့ၣ် တဲဝဲဒၣ်လၢ အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤ, သုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. မ့တမ့ၢ်လၢတၢ်နာ်န့ၣ်န့ၣ်ဒုး ကစၢ်ယွၤအ grace ကစၢ်ယွၤအဘျုးအဖှိၣ်န့ၣ်န့ၣ် ပတမၤန့ၢ်ဘၣ်တၢ်ဘၣ်. ဒီးအဝဲန့ၣ် တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. အခီပညီန့ၣ်န့ၣ် ကစၢ်ယွၤအဘျုးအဖှိၣ်န့ၣ်န့ၣ် လူလီၤဂာ်လီၤလၢပဝဲဟီၣ်ခိၣ်ဖိလီၤ. ကစၢ်ယွၤအဘျုးအဖှိၣ်လူလီၤဂာ်လီၤလၢပလိၤလံ. ပဝဲတခီန့ၣ်န့ၣ် ပတကနၣ်ဘၣ်. မ့မ့ၢ်တခီန့ၣ်န့ၣ် ပတၢ်အိၣ်မူသ့ၣ်တဖၣ်အံၤန့ၣ်န့ၣ် ပကျဲးစၢးဒၣ်ပတၢ် ဒ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် ကျဲးစၢးဝဲဒၣ်လၢကၠီၣ်တရါ, ကျဲးစၢးဝဲဒၣ်လၢတၢ်လုၢ်တၢ်တီ, တၢ်လုၢ်ထီၣ်ပာ်ထီၣ်တၢ်, ဒီးကျဲးစၢးအိၣ်မူဝဲအဂ့ၤကတၢၢ် လၢအဝဲသ့ၣ်မ့ၢ် ကိုယ်ကျင့်သီလ ကဂ့ၤအဂီၢ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် တၢ်သ့ၣ်တဖၣ်အံၤ ပမၤတန့ၢ်ကစၢ်ယွၤအဘျုးအဖှိၣ်ဘၣ်. ကစၢ်ယွၤအဘျုးအဖှိၣ်အံၤန့ၣ်န့ၣ် မ့ၢ်ဝဲဒၣ်ကစၢ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. အခီပညီန့ၣ်န့ၣ် ပဝဲသ့ၣ်တဖၣ် ပမ့ၢ်ဒ်ပှၤဂံၢ်စၢ်ဘါစၢ်, ပှၤတၢ်ဒဲးဘးအဖိ, ပကၠီၣ်တရါထဲလဲၣ်ဂ့ၤထဲလဲၣ်ဂ့ၤ ပတမၤန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ပလုၢ်ထီၣ်ပာ်ထီၣ်တၢ်, လုၢ်ထီၣ်တီထီၣ်တၢ်ထဲလဲၣ်ထဲလဲၣ်ဂ့ၤ ပတမၤန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. မ့မ့ၢ်တခီ လၢကစၢ်ယွၤအဘျုးအဖှိၣ် ခီဖျိပကစၢ်ယ့ၣ်ၡူးခရံာ်အဃိ ပပူၤဖျဲးလၢတၢ်ဒဲးဘးန့ၣ်လီၤ. ကစၢ်ယ့ၣ်ၡူးခရံာ်အသွံၣ်ဘၣ်တၢ်ဂာ်လီၤလၢပဂီၢ်, ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ဒ်န့ၣ်အသိး ဆံးခါ ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ လၢအလူလီၤဂာ်လီၤတၢ်လၢပဂီၢ်န့ၣ်န့ၣ် ဟ့ၣ်ပှၤတၢ်မနုၤသ့လဲၣ်န့ၣ်န့ၣ် ဟ့ၣ်ပှၤတၢ်လၢပမ့ၢ်မတၤလဲၣ်န့ၣ်န့ၣ် ပသ့ၣ်ညါလီၤပသးန့ၣ်လီၤ. Who am I? ယမ့ၢ်မတၤလဲၣ်န့ၣ်န့ၣ် ယသ့ၣ်ညါလီၤယသးလီၤ. ဖဲလၢပနာ်ကစၢ်ယွၤအဘျုးအဖှိၣ်လၢအဟ့ၣ်ပှၤန့ၢ်သါပှၤန့ၣ်န့ၣ် အဝဲန့ၣ်န့ၣ် ပသ့ၣ်ညါလီၤပသးလၢပမ့ၢ်မတၤလဲၣ်န့ၣ်လီၤ. ပမ့ၢ်မတၤလဲၣ်န့ၣ်န့ၣ် ပမ့ၢ်ကစၢ်ယ့ၣ်ၡူးခရံာ်, ပမ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လီၤ. ပမ့ၢ်ယွၤအဖိလီၤ. ပမ့ၢ်ယွၤအတၢ်န့ၢ်သါအဟံၣ်ဖိဃီဖိန့ၣ်လီၤ. ကလၤတံ အဆၢဒိၣ် 4 အဆၢဖိ 6 တုၤလၢ 7 န့ၣ် တဲဝဲဒၣ်လၢ သုမ့ၢ်ဖိခွါအဃိဒီး ယွၤမၢလီၤဖိခွါအသးဆူပသးပူၤ လၢအကိးထီၣ်အၤဘါပၢ်ဧၢလီၤ. မၤသးဒ်န့ၣ်ဒီး နတမ့ၢ်လၢၤဘၣ်ကုၢ်ဘၣ်, နမ့ၢ်ဖိခွါလီၤ. ဒီးနမ့မ့ၢ်ဖိခွါဒီး နမ့ၢ်ပှၤန့ၢ်သါတၢ်လၢယွၤအဃိလီၤ. အဝဲအံၤမ့ၢ်ဝဲဒၣ်ကလၤတံ အဆၢဒိၣ် 4 အဆၢဖိ 6 တုၤလၢ 7 န့ၣ်လီၤ. အဝဲတဲဝဲဒၣ်လၢ ပဝဲသ့ၣ်တဖၣ် ယွၤမၢလီၤဖိခွါဆူပသးကံၢ်ပူၤ လၢပကကိးထီၣ်အီၤလၢပၢ်, အန့ၣ်တဘီ, လွံၢ်ဆံတဘီန့ၣ်န့ၣ် ပတမ့ၢ်ကူၣ်လၢပှၤလၢၤဘၣ်. ပမ့ၢ်အဖိခွါလီၤ. ပမ့ၢ်အတၢ်န့ၢ်သါလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤအဘျုးအဖှိၣ်လၢပလဲန့ၢ်အီၤတန့ၢ်တသ့ဘၣ်လီၤ. ပမ့ၢ်ဘၣ်တဲန့ၣ်န့ၣ် ဘောလုံးသမားတဂၤ တနံၤတနံၤအဝဲကန့ၢ်ဘၣ် အလါလဲထဲလဲၣ်, ထူဘီန့ၣ် ပမ့ၢ်ကွၢ်က့ၤ ကန့ၢ်လၢ တနံၤတနံၤန့ၣ် လၢအကလီၢ်လၢအကထိလီၤ. အဝဲန့ၣ်တနံၤစ့ၢ်ဝဲန့ၣ်န့ၣ် လၢပဝဲကီၢ်ပယီၤစ့န့ၣ်န့ၣ် ကမ့ၢ်အကလီၢ်တကထိ, ပာ်ဝဲအကလီၢ်တကထိန့ၣ်န့ၣ် ပမ့ၢ်ဒွးကွၢ် အဝဲကဲဒိၣ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ်န့ၣ် ဒ်သိးဖိအလီၢ်, ကစၢ်ယွၤအဖိအလီၢ်န့ၣ်န့ၣ် ပှဲၤန့ၢ်ဧါ. အခီပညီန့ၣ်န့ၣ် ပှၤတဂၤန့ၣ်န့ၣ် မ့တမ့ၢ်ဘၣ်အသွံၣ်အထံန့ၣ်န့ၣ် အဖိဝဲန့ၣ်န့ၣ် အသးကစဲ အအါကစီဒီဧါ. မ့ၢ်တဟ့ၣ်လုၢ်ဟ့ၣ်ပှ့ၤအီၤ, မ့ၢ်တပှ့ၤက့ၤအီၤလၢတၢ်အဲၣ်ဘၣ်န့ၣ် အဖိဝဲန့ၣ်န့ၣ် ပာ်လုၢ်ပာ်ပှ့ၤအကသ့ဘၣ်. ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအတၢ်အဲၣ်, ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်, အဃိန့ၣ်ဒီး ကစၢ်ယွၤလၢ အိၣ်ဒီးအဘျုးအဖှိၣ်အတၢ်ဆိၣ်ဂ့ၤအံၤန့ၣ်န့ၣ် ပပှ့ၤလၢထူလၢစ့တန့ၢ်ဘၣ်. ပသ့ၣ်ညါလၢ ကစၢ်ယွၤအဘျုးအဖှိၣ်အံၤ မတၤမးဟ့ၣ်ပှၤတသ့ဘၣ်. ပှၤလၢအဟ့ၣ်ပှၤသ့န့ၣ်မ့ၢ်ဒၣ်ထဲ ပကစၢ်ယ့ၣ်ၡူးခရံာ်လၢအပှ့ၤက့ၤပှၤန့ၣ်လီၤ. ဒီးလၢခံတခါန့ၣ်န့ၣ် ပသ့ၣ်ညါလီၤပသး ဒ်ပမ့ၢ်ကစၢ်အခ့အပှၤ, ပမ့ၢ်ကစၢ်အဖိခွါ, ပမ့ၢ်ကစၢ်ယွၤအဟံၣ်ဖိဃီဖိန့ၣ်လီၤ. တၢ်နီၤဖးခံဘီတဘီန့ၣ်န့ၣ် မ့ၢ်ဝဲဒၣ် ပနာ်ယွၤအတၢ်ကတဲာ်ကတီၤသ့ဝဲ, ခီပညီန့ၣ်န့ၣ် ကစၢ်ယွၤအတၢ်ကတဲာ်ကတီၤ, ကစၢ်ယွၤအတၢ်ပာ်လုၢ်ပာ်ပှ့ၤပှၤ, ကစၢ်ယွၤကတဲာ်ကတီၤတၢ်လၢပဂီၢ်သ့ၣ်တဖၣ်အံၤ လၢဝဲပှဲၤဝဲလီၤ. မ့တမ့ၢ်တၢ်မ့ၢ်တၢ်တီဒၣ်လဲာ်န့ၣ်န့ၣ် အခီပညီန့ၣ်န့ၣ် လၢပဝဲပဂီၢ်န့ၣ်န့ၣ် တမ့ၢ်တၢ်လုၢ်တၢ်ပှ့ၤဒိၣ်ဒိၣ်အါအါ, သနာ်က့န့ၣ်န့ၣ် လၢကစၢ်ယွၤအဂီၢ်န့ၣ်န့ၣ် မ့ၢ်ဝဲဒၣ် တၢ်လၢအပှဲၤဒီး အိၣ်ဒီးအဘျုးအဖှိၣ် အိၣ်ဒီးအတၢ်ထူးတၢ်တီၤ အိၣ်ဒီးအကံၢ်အစီန့ၣ်လီၤ. ပနာ်လၢယွၤအတၢ်တိာ်အိၣ်ဝဲလီၤတံၢ်လီၤဆဲးန့ၣ်လီၤ. အဝဲတဲဝဲဒၣ်လၢ သ့ၣ်နီၣ်ထီၣ်က့ၤတၢ်န့ၣ် ဒီးဒုးနဲၣ်သုသးလၢ သုမ့ၢ်ပှၤကညီန့ၣ်တက့ၢ်. အခီပညီန့ၣ်န့ၣ် သုမ့ၢ်ပှၤကညီ, သုမ့ၢ်ပှၤကညီစ့ၢ်န့ၣ်န့ၣ် တနီၤနီၤန့ၣ် တလီၤဂာ်ဒ်ပှၤကညီ, ဘၣ်ဆၣ်မ့ၢ်ကဲန့ၣ်န့ၣ် သ့ၣ်နီၣ်ထီၣ်က့ၤတၢ်န့ၣ် ဒီးဒုးနဲၣ်သုသးလၢ သုမ့ၢ်ပှၤကညီန့ၣ်တက့ၢ်. တိၢ်န့ၢ်လၢသုသး, သုမ့ၢ်ပှၤကညီန့ၣ်တက့ၢ်. တိၢ်န့ၢ်လၢသုသး, ပှၤလၢသးဟးဂီၤသ့ၣ်ဧၢ, သ့ၣ်နီၣ်ထီၣ်က့ၤတၢ်လၢအခီၣ်ထံးလၢပျၢၤန့ၣ်တက့ၢ်. အဂ့ၢ်ဒ်အံၤ, ယမ့ၢ်ကစၢ်ဒီးအဂၤတအိၣ်ဘၣ်. ယွၤဒီးတၢ်လီၤဂာ်ဒီးယၤတအိၣ်ဘၣ်. ကစၢ်ယွၤကတဲာ်ကတီၤတၢ်လၢပဂီၢ်လီၤလိၢ်လီၤလးလီၤ. ကတဲာ်ကတီၤန့ၢ်တၢ်ခဲလၢာ်လၢပဂီၢ်လီၤ. ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်သိးတဖၣ်န့ၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၢ်လၢအဂီၢ်လီၤ. အခီပညီန့ၣ်န့ၣ် တၢ်ခဲလၢာ်အိၣ်ဝဲဒၣ်လၢကစၢ်အစုပူၤလီၤ. တၢ်ခဲလၢာ်န့ၣ်န့ၣ် ကစၢ်ယွၤအတၢ်တိာ်ပာ်ကတဲာ်ကတီၤတ့ၢ်ဃာ်တၢ်န့ၣ်လီၤ. အဃိန့ၣ်န့ၣ် လိၣ်ဒၣ်လၢ ပကသ့ၣ်နီၣ်ထီၣ်က့ၤ ပကစၢ်ယွၤ လၢပကအဲၣ်အီၤ, ဒီးပကသ့နာ်အီၤ လၢကစၢ်ယွၤကတဲာ်ကတီၤတၢ်လီၤ. ပတၢ်အိၣ်မူပူၤန့ၣ်န့ၣ် ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ် ပတနၢ်ပၢၢ်အိၣ်ဝဲအသိး ပနၢ်ပၢၢ်စ့ၢ်ကီးအိၣ်ဝဲလီၤ. တၢ်လၢပတနၢ်ပၢၢ်အီၤသ့ၣ်တဖၣ်န့ၣ်န့ၣ် တုၤအကဲအသးဝံၤမးဒီး ပနၢ်ပၢၢ်အီၤလီၤ. တၢ်လၢပနၢ်ပၢၢ်အီၤသ့ၣ်တဖၣ်ဒုး ကစၢ်ယွၤအတၢ်ကတဲာ်ကတီၤ လၢပဂီၢ်န့ၣ်န့ၣ် ဖဲလၢပလဲၤတၢ် ပမၤတၢ်တဘျီလၢ်လၢ်န့ၣ်န့ၣ် ပထံၣ်ဒီးပသ့ၣ်ညါပဝဲလီၤ. ဒီးလၢခံတခါန့ၣ်န့ၣ် ပနာ်ပကစၢ်ယွၤအတၢ်ကတဲာ်ကတီၤ, ကစၢ်ယွၤတိာ်ပာ်တၢ်လၢပဂီၢ်အံၤန့ၣ်န့ၣ် ပနာ်အီၤသ့လၢအတၢ်မၤစၢၤလီၤလိၢ်လီၤလးအဃိန့ၣ်လီၤ. ဖဲလၢပလိၣ်ဘၣ်တၢ်အဆၢကတီၢ်ဒၣ်လဲာ်န့ၣ်န့ၣ် ပဝဲအတၢ်ဆိၣ်ဂ့ၤအတၢ်အိၣ်ဒီးတၢ်မၤစၢၤပှၤလီၤလိၢ်လီၤလးန့ၣ်လီၤ. ပမ့ၢ်ကွၢ်က့ၤစီၤပီလူး အဝဲအိၣ်လၢဃိာ်ပူၤအခါ အဝဲနာ်ယွၤလၢလၢပှဲၤပှဲၤ ဖဲအဝဲလိၣ်ဘၣ်တၢ်အခါန့ၣ်န့ၣ် အဝဲဃ့ဝဲ, ဒီးအဝဲသးခုဝဲ, ဒီးတဲပှၤလၢကသးခုစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် အဝဲ အိၣ်လၢဃိာ်ပူၤဒၣ်လဲာ်န့ၣ်န့ၣ် အဝဲအတၢ်နာ်လၢကစၢ်ယွၤအပူၤအိၣ်ဝဲဒၣ်လၢလၢပှဲၤပှဲၤအသိး အသးအိၣ်စ့ၢ်ကီးပှၤဂၤလၢကသးခုစ့ၢ်ကီးဒီးအီၤန့ၣ်လီၤ. သးခုလၢကစၢ်အပူၤ တဘိယူၢ်ဃီတဂ့ၤ, ယဆံးကဒီးသးခုတက့ၢ်. အဝဲန့ၣ်န့ၣ်မ့ၢ်ဝဲဒၣ်လၢကစၢ်ယွၤမၤစၢၤအီၤ ဖဲလိၣ်ဘၣ်အီၤတဘျီလၢ်လၢ်အဃိန့ၣ်လီၤ. ဒ်န့ၣ်အသိး မးသဲအဆၢဒိၣ် 6 အဆၢဖိ 30 တုၤလၢ 33 န့ၣ်န့ၣ်စ့ၢ်ကီး ပသ့ၣ်ညါပဝဲလီၤ. ပပၢ်အိၣ်လၢမူခိၣ် အဝဲထံၣ်ပှၤ ဒီးထံၣ်ပတၢ်လိၣ်သ့ၣ်တဖၣ်လီၤ. ကစၢ်ယွၤမ့ၢ်ကတဲာ်ကတီၤ န့ၢ်နီၢ်ဧိၤမံၤဧိၤ လၢကဃံဝဲလၤဝဲထဲလဲၣ်န့ၣ်န့ၣ် လၢပှၤကညီအဂီၢ်န့ၣ်န့ၣ် ပကတဲာ်ကတီၤဝဲ ထဲလဲၣ်ထဲလဲၣ်စ့ၢ်ကီး ပဒွးဘၣ်စ့ၢ်ကီးန့ၣ်လီၤ. ပကအီၣ်ဘၣ်ဒ်လဲၣ် ပကအီဘၣ်ဒ်လဲၣ်စ့ၢ်ကီး ပမ့ၢ်ကွၢ်ထိၣ်ဖိလံာ်ဖိသ့ၣ်တဖၣ် တနံၤဘၣ်တနံၤ အဝဲသ့ၣ်မူအကစၢ်တအိၣ်ဒီးအဝဲသ့ၣ်မူ မ့ၢ်တဲန့ၣ်န့ၣ် အတၢ်ဖံးတၢ်မၤ လၢအဝဲသူၣ်တံၢ်ဃာ်ဝဲ ဖျးတံၢ်ဃာ်ဝဲတအိၣ်ဘၣ်. သနာ်က့ ထိၣ်ဖိလံာ်ဖိသ့ၣ်တဖၣ် အီၣ်ဘၣ်ဝဲလၢမးလဲၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အံၤ အိၣ်ဖျါလၢပမဲာ်, ဒီးပမ့ၢ်နာ်အီၤန့ၣ်န့ၣ် အဝဲအံၤလၢပဂီၢ် လၢပကမ့ၢ်တၢ်သးခုလၢပှၤဂၤအဂီၢ်, ပကကဲဘျုးကဲဖှိၣ်လၢပှၤဂၤအဂီၢ်စ့ၢ်ကီးလီၤ. ပသ့ၣ်ညါ George Muller အတၢ်အိၣ်မူစ့ၢ်ကီးလီၤ. George Muller အဝဲကွၢ်ထွဲပှၤဖိၣ်ဃဲလၢကထိတဖၣ်အကထိလီၤ. ဒီးတုၤအဝဲလဲၤခီဖျိဘၣ်တကတီၢ်ဘၣ်တကတီၢ်န့ၣ်န့ၣ် ကစၢ်ယွၤဒုးလဲၤခီဖျိအတၢ်လိၣ်လၢဘၣ်ဆၢဘၣ်ကတီၢ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 19 တုၤလၢ 20 န့ၣ် တဲဝဲဒၣ်, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်လၤကပီၤအထူးအတီၤအသိး ပကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. မ်တၢ်လၤကပီၤအိၣ်ဒီးပပၢ်စိၤစိၤဃၣ်ဃၣ်တက့ၢ်. အၤမ့ၣ်. ကတိၤဒိပှၤစီဆှံလၢယ့ၣ်ၡူးခရံာ်အပူၤကိးဂၤဒဲးန့ၣ်တက့ၢ်. တၢ်နီၤဖးသၢခါတခါန့ၣ်န့ၣ် နာ်ပကစၢ်ယွၤအကလုၢ်ကထါသ့ဝဲန့ၣ်လီၤ. ပှၤခရံာ်ဖိလၢအအိၣ်ဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ်န့ၣ် အဝဲသ့ၣ်မူအါရၣ်တက့ၢ်န့ၣ်န့ၣ် ကစၢ်ယွၤအကလုၢ်ကထါန့ၣ်န့ၣ် အဝဲသ့ၣ်မူပာ်ဒိၣ်ဝဲန့ၣ်လီၤ. ပနာ်ယွၤလၢအဝဲပာ်ဖျါန့ၢ်ပှၤလၢအကလုၢ်ကထါအဃိလီၤ. ကစၢ်ယွၤအကလုၢ်ကထါန့ၣ်န့ၣ် ဒ်သိးပတၢ်နာ်ကအါထီၣ်အဂီၢ်န့ၣ်န့ၣ် မၤဒိၣ်ထီၣ်ပှၤန့ၣ်လီၤ. ယွၤအကလုၢ်ကထါဘၣ်တၢ်ကွဲးအီၤလၢယွၤအသးစီဆှံအဃိန့ၣ် တၢတခါန့ၣ်န့ၣ် တုၤမ့ၢ်ပနာ်အီၤဒီး မၤဒိၣ်မၤထီပှၤန့ၣ်လီၤ. မၤဒိၣ်မၤထီတၢ်လၢပမၤအီၤသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ပှၤခရံာ်ဖိလၢပျၢၤ အဝဲသ့ၣ်မူနာ်ဒၣ်ကစၢ်ယွၤအကလုၢ်ကထါ ဒီးဘါထုကဖၣ်တၢ်န့ၣ်လီၤ. အဝဲသ့ၣ်မူအတၢ်မၤအိၣ်ဒၣ်ခံမံၤလီၤ. နာ်ကစၢ်ယွၤအကလုၢ်ကထါ ဒီးဘါထုကဖၣ်တၢ်န့ၣ်လီၤ. ဒီးအဝဲသ့ၣ်မူအထးခိၣ် ဒ်သိးကစံးကတိၤကစၢ်ယွၤအကလုၢ်ကထါ လၢအိၣ်ဒီးတၢ်သးခုတလ့ၢ်အဂီၢ်န့ၣ်န့ၣ် အဝဲသ့ၣ်မူနာ်ကစၢ်ယွၤအကလုၢ်ကထါလီၤ. အဃိန့ၣ်န့ၣ် ဒ်ခံတံၤမသ့းအဆၢဒိၣ် 3 အဆၢဖိ 16 တုၤလၢ 17 န့ၣ်န့ၣ် ပကထံၣ်ဘၣ်လီၤ. ကစၢ်ယွၤအကလုၢ်ကထါဘၣ်တၢ်ကွဲးအီၤလၢသးစီဆှံ ဒီးဂ့ၤဝဲဒၣ်လၢတၢ်သိၣ်တၢ်သီ, တၢ်သိၣ်တၢ်သီစံးတၢ်န့ၣ် တၢ်သိၣ်တၢ်ဘျၢ လၢသိၣ်ဃီၣ်တၢ်အဂီၢ်, လၢပကသိၣ်လိနဲၣ်ယူၤပဖိသ့ၣ်တဖၣ် လၢကဃၣ်လိတၢ်အဂီၢ်, လၢကဃၣ်ကွံာ်တၢ်အၢတၢ်သီအဂီၢ်, လၢကသိၣ်လိနဲၣ်လိ တၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအကလုၢ်ကထါကလၢထီၣ်ပှဲၤထီၣ်, ယွၤအပှၤကညီကလၢထီၣ်ပှဲၤထီၣ်ဒီး ကအိၣ်ကတဲာ်ကတီၤသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ယွၤအကလုၢ်ကထါ အိၣ်ဒီးတၢ်မၤထီၣ်မၤထီ ပဝဲပှၤကညီလၢအနာ်ကစၢ်ယွၤန့ၣ်လီၤ. အဃိန့ၣ်န့ၣ် ကစၢ်ယွၤအကလုၢ်ကထါ မၤထီၣ်မၤထီပှၤ, ဒီးဒုးကဲဘျုးကဲဖှိၣ်တၢ်, ဒုးအိၣ်ဒီးအစိကမီၤ, အဃိန့ၣ်န့ၣ် ပှၤခရံာ်ဖိလၢပျၢၤ အတၢ်အိၣ်မူသ့ၣ်တဖၣ် နာ်ကစၢ်ယွၤအကလုၢ်ကထါ လၢလၢပှဲၤပှဲၤန့ၣ်လီၤ. ပှၤခရံာ်ဖိလၢပျၢၤ အဝဲသ့ၣ်မူနာ်ကစၢ်ယွၤအကလုၢ်ကထါအဃိန့ၣ်န့ၣ် န့ၢ်ဘၣ်တၢ်မနုၤလဲၣ်. တခါ ခံခါတခါန့ၣ်န့ၣ် အဝဲသ့ၣ်မူဒိးန့ၢ်ဘၣ်တၢ်စိတၢ်ကမီၤလီၤ. ကစၢ်ယွၤအကလုၢ်ကထါ တီဝဲလိၤဝဲ ဒီးတကဒံကဒါဘၣ်. ကစၢ်ယွၤအကလုၢ်ကထါန့ၣ်န့ၣ် အိၣ်ဒီးအစိကမီၤတုၤဒၣ်လဲာ်မူဝဲလီၤ. တၢ်လၢတၢ်မူန့ၣ်န့ၣ် ပှၤကညီမၤတသ့ဘၣ်. ဘၣ်ဆၣ်မ့ၢ်ကဲန့ၣ်န့ၣ် တၢ်မူဝဲန့ၣ်န့ၣ် အိၣ်ဒီးအစိကမီၤလီၤ. တုၤမ့ၢ်ပမူဒၣ်န့ၣ်န့ၣ် အစိကမီၤအိၣ်လံ. တၢ်အိၣ်ဖှိၣ်လၢအမူန့ၣ်န့ၣ် ဂုၤထီၣ်ပသီထီၣ်လံ. ယွၤအကလုၢ်ကထါန့ၣ်န့ၣ် မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်, ဂ့ၤန့ၢ်နးတဘ့ၣ်လၢအကနၣ်ခံခီ, ဒီးဆဲးဖျိတုၤအနီၤဖး ပတၢ်မူဒီးပသး, ဒီးတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တဖၣ်န့ၣ်လီၤ. တၢ်နီၤဖးလွံၢ်ခါတခါန့ၣ်န့ၣ် ပနာ်အီၤသ့လၢအသးစီဆှံလီၤ. အခီပညီန့ၣ်န့ၣ် ပှၤခရံာ်ဖိလၢပျၢၤ အဝဲသ့ၣ်မူလဲၤတၢ်လၢကစၢ်အသးမုၢ်စီဆှံလီၤ. လၢအဝဲသ့ၣ်မူအတၢ်အိၣ်မူပူၤန့ၣ်န့ၣ် ယွၤအိၣ်ဒီးအဝဲသ့ၣ်မူလီၤတံၢ်လီၤဆဲးလီၤန့ၣ်န့ၣ် အဝဲသ့ၣ်မူနာ်ဝဲလီၤ. နာ်ဝဲသ့စ့ၢ်ကီးလၢမ့ၢ်မတၤအဃိလဲၣ်န့ၣ်န့ၣ် လၢသးစီဆှံအဃိစ့ၢ်ကီးန့ၣ်လီၤ. ပှၤခရံာ်ဖိတၢ်အိၣ်မူလၢပျၢၤန့ၣ်န့ၣ် အဝဲသ့ၣ်မူအသးစီဆှံ မၤသီထီၣ်အဝဲသ့ၣ်မူအသူၣ်အ့ၣ်သးကျိၤ, ပှၤခရံာ်ဖိလၢပျၢၤအဝဲသ့ၣ်မူနာ်ကစၢ်ယွၤ လၢကစၢ်ယွၤအိၣ်ဒီးအီၤ, ဒီးအိၣ်ဒီးအီၤလီၤတံၢ်လီၤဆဲး အိၣ်ဝဲသပှၢ်ကတၢၢ်လီၤန့ၣ်န့ၣ် အဝဲသ့ၣ်မူနာ်ဝဲန့ၣ်လီၤ. နာ်ဝဲအဃိန့ၣ်န့ၣ် သးမုၢ်စီဆှံအိၣ်ဒီးအဝဲသ့ၣ်မူ, ဒီးတုၤမ့ၢ်အဝဲသ့ၣ်မူဟ့ၣ်ထီၣ်တၢ်န့ၣ်န့ၣ် အိၣ်ဒီးတၢ်မၤဘျါက့ၤတၢ်, အိၣ်ဒီးတၢ်ဖံးတၢ်မၤလၢအမၤတၢ်လီၤလးသ့ၣ်တဖၣ်န့ၣ်လီၤ. မ့ၢ်ဖးကွၢ်က့ၤ ဝံယၡါယၤအဆၢဒိၣ် 40 အဆၢဖိ 28 တုၤလၢ 31 န့ၣ်န့ၣ် ပကထံၣ်ဘၣ်လီၤ. ယွၤမ့ၢ်ကစၢ်အထူအယိာ်, တၢ်တ့ဟီၣ်ခိၣ်အကတၢၢ်တဖၣ်န့ၣ်န့ၣ် တလီၤဘှါဘၣ်. တၢ်တဘှံးအသးဘၣ်, အသူၣ်စၢ်သးစၢ်န့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်အဂံၢ်အဘါလီၤ. ဒီးပှၤဖိသၣ်ခွါန့ၣ်ကလီၤဘှါ ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်ကစၢ်ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံာ်အိၣ်တြၤအသိးကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ကလဲၤတၢ်ဒီးတၢ်တလီၤဘှံးလီၤတီၤဘၣ်. အဝဲအံၤန့ၣ်မ့ၢ်ဝဲဒၣ်ဝံယၡါယၤ ကစၢ်ယွၤအကလုၢ်ကထါတၢ်စံးပာ်ဝဲန့ၣ်လီၤ. ပမ့ၢ်အိၣ်မူလၢကစၢ်အသးမုၢ်စီဆှံ, ပမ့ၢ်ဒိးပၢပသးလၢသးမုၢ်စီဆှံအဂံၢ်အဘါဒီး တၢ်လၢပမၤအီၤသ့ၣ်တဖၣ်န့ၣ်န့ၣ် ကကဲထီၣ်လိၣ်ထီၣ် ဒီးကကဲထီၣ်တၢ်ဘၣ်ကစၢ်ယွၤအသးန့ၣ်လီၤ. ပနာ်ယွၤအသးစီဆှံသ့ဝဲလၢပကလဲၤ ပကလၢပှဲၤလၢသူၣ်ဂ့ၢ်သးကျိၤအစိကမီၤ လၢပကမၤဒ်ကစၢ်ယွၤအတၢ်ဘၣ်အသးန့ၣ်လီၤ. မၤတၢ်အဆၢဒိၣ် 1 အဆၢဖိ 8 တဲဝဲဒၣ်လၢ ဘၣ်ဆၣ်ဒီး ဖဲဒၣ်သးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံပၢၢ်လၢဟီၣ်ခိၣ်ကတၢၢ်န့ၣ်လီၤ. သးစီဆှံကစၢ်န့ၣ်န့ၣ် ဒုးယွၤလီၤထံမူလၢပတၢ်အိၣ်မူပူၤလီၤ. ဒုးယွၤလီၤထံမူစံးယၤန့ၣ်န့ၣ် ထီဘိန့ၣ်န့ၣ် ထံမူန့ၣ်န့ၣ် ကဲထီၣ်တၢ်ဆိၣ်ဂ့ၤလၢပှၤအဂီၢ်န့ၣ်လီၤ. အဃိန့ၣ်န့ၣ် ခရံာ်ဖိအတၢ်စူၢ်တၢ်နာ်အံၤန့ၣ်န့ၣ် ဟဲခီဖျိသးလၢကစၢ်ယွၤအဘျုးအဖှိၣ်, ဟဲခီဖျိသးလၢ ပနာ်အီၤလၢအမ့ၢ်ကစၢ်ယွၤလၢအကတဲာ်ကတီၤတၢ်လၢပဂီၢ်, ကစၢ်ယွၤလၢအတိာ်ပာ်တၢ်လၢပဂီၢ်. ပှၤခရံာ်ဖိတၢ်စူၢ်တၢ်နာ် စူၢ်ဝဲနာ်ဝဲကစၢ်ယွၤအကလုၢ်ကထါ လီၤတံၢ်လီၤဆဲး, ဒီးမၤဒိၣ်မၤထီတၢ်အိၣ်မူန့ၣ်လီၤ. ဒီးဟ့ၣ်အီၤတၢ်စိတၢ်ကမီၤသ့ဝဲန့ၣ်လီၤ. လၢခံတခါန့ၣ်န့ၣ် ပှၤခရံာ်ဖိတၢ်အိၣ်မူလၢအအိၣ်ဒီးတၢ်နာ်န့ၣ်န့ၣ် မ့ၢ်ပှၤခရံာ်ဖိလၢအဒိးပၢဒိးဆှၢလီၤအသးလၢသးစီဆှံန့ၣ်လီၤ. အဃိန့ၣ်န့ၣ် ပဝဲလၢပမ့ၢ် ပကစၢ်ယ့ၣ်ၡူးခရံာ်အပျဲၢ်အဘီၣ်, ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပကစၢ်လၢပဘါအီၤတဂၤန့ၣ်န့ၣ် မ့ၢ်ကစၢ်လၢအအိၣ်ဒီးအဘျုးအဖှိၣ်အတၢ်ဆိၣ်ဂ့ၤ, မ့ၢ်ပကစၢ်လၢအကတဲာ်ကတီၤတၢ်လၢလၢပှဲၤပှဲၤလၢဖဲပလိၣ်ဘၣ်အီၤအဆၢကတီၢ်, ဒီးမ့ၢ်ပှၤခရံာ်ဖိသ့ၣ်တဖၣ်လၢအဝဲသ့ၣ်မူအိၣ်မူဝဲတဘျီလၢ်လၢ်န့ၣ်န့ၣ် အိၣ်မူဝဲဒၣ်လၢကစၢ်ယွၤအကလုၢ်ကထါ, ဖဲထံၣ်ဘၣ်တၢ်ကီတၢ်ခဲမ့ၢ်ဂ့ၤ, ဖဲအိၣ်ဒီးတၢ်ဘျုးတၢ်ဖှိၣ်ဆၢကတီၢ်မ့ၢ်ဂ့ၤ, အဝဲသ့ၣ်မူအိၣ်လၢကစၢ်ယွၤအကလုၢ်ကထါပူၤလီၤ. ပှၤခရံာ်ဖိလၢအိၣ်ဒီးတၢ်စူၢ်တၢ်နာ်ယီၢ်ယီၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်မူဒိးပၢဒိးဆှၢ ဃ့ကညးသးမုၢ်စီဆှံ လၢကအိၣ်ဒီးအဝဲသ့ၣ်မူန့ၣ်လီၤ. လၢအပူၤကွံာ်တလါ ဒီးလဲၤဘၣ်ဆူ 221 ပကီၢ်ပသံၣ် မြောင်းမြ 221 တၢ်မၢလီၤသ့ၣ်တဖၣ်လီၤ. တချုးလဲၤန့ၣ်န့ၣ် ယအိၣ်ဒီးတၢ်ပျံၤတၢ်ဖုးလီၤ. မ့ၢ်တဲန့ၣ်န့ၣ် ယအိၣ်ဒီးတၢ်ပျံၤတၢ်ဖုးစံးန့ၣ် ယဆိကမိၣ်ဒီးပျံၤတၢ်, ယဆိကမိၣ်ဒီးပျံၤတၢ်စံးန့ၣ်န့ၣ် တၢ်ခဲတဘျီန့ၣ်န့ၣ် မ့ၢ်လဲၤအီၤန့ၣ်န့ၣ် တၢ်ညၣ်ဂိၢ်ကဘၣ်ယၤဒ်ယတဲတဘၣ်ဧိၤ, မ့ၢ်တၢ်ညၣ်ဂိၢ်မ့ၢ်ဘၣ်ယၤလၢပှၤအသဝီ ဒီးယဂံၢ်ယဘါမ့ၢ်တအိၣ်ဒီး ယကသံဖဲန့ၣ် ယတဲတဘၣ်ဧိၤ, ယဟးဆိကမိၣ်ဒၣ်ဒ်န့ၣ်လီၤ. ဒီးလၢခံတခါန့ၣ်န့ၣ် တုၤမ့ၢ်ပလဲၤတုၤလၢတၢ်မၢလီၤသ့ၣ်တဖၣ်ဒီး တၢ်မၢလီၤသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဒီး တၢ်ပီးတၢ်လီသ့ၣ်တဖၣ်ဒုး အိၣ်ဝဲကစီဒီလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် တၢ်မၢလီၤသ့ၣ်တဖၣ် လိၣ်ဝဲလၢကၠိဖိအဂီၢ်မ့ၢ်ဂ့ၤ, လၢတၢ်အီၣ်တၢ်အီအဂီၢ်မ့ၢ်ဂ့ၤ, ပှၤတနီၤ သုးခိၣ်ဖိရၢသံ, အဝဲသ့ၣ်မူအဟံၣ်ဖိဃီဖိရၢ အိၣ်လီၤတဲာ်, တနီၤနီၤန့ၣ်န့ၣ် အိၣ်တ့ၢ်ဒၣ်လၢအဖိဆံးဖိ, အိၣ်လၢအလၤဖိသ့ၣ်တဖၣ်, သုးခိၣ်ဖိရၢမ့ၢ်ဂ့ၤ, သုးဖိအဖိအမါသ့ၣ်တဖၣ်မ့ၢ်ဂ့ၤ, အိၣ်တ့ၢ်ဝဲ ဒီးပသးတမုာ်, ဒီးတၢ်လီၤဆီတခါန့ၣ်န့ၣ် တုၤမ့ၢ်ပလဲၤတုၤလၢတၢ်မၢလီၤသ့ၣ်တဖၣ်ဒီး ဖဲဘံလ့အကပၤတခီန့ၣ်န့ၣ် မ့ၢ်ဝဲဒၣ်တၢ်လီၢ်သ့ၣ်တဖၣ်လၢအဘူးလၢ ဖိဆံးသီခါသ့ၣ်တဖၣ်, ဒီးဖိဆံးသီခါသ့ၣ်တဖၣ် အိၣ်ဒီးဆီလီၤအသးလၢအကၠိလၢကီၢ်, မ့မ့ၢ်နထီၣ်ဆူတၢ်ထးတခီန့ၣ်န့ၣ် ဖးပိၣ်သ့ၣ်တဖၣ် ဆူညါန့ၣ်န့ၣ် နမ့ၢ်လဲၤန့ၣ်န့ၣ် ဖိဆံးသီခါရၢတအိၣ်, ဒီးတၢ်ဘါမးတဲ ဃိာ်အိၣ်ဝးအိၣ်တအိၣ်, ဒီးပထံၣ်ဘၣ်စ့ၢ်ကီးလၢပခိၣ်ပနၢ်သ့ၣ်တဖၣ် အဝဲသ့ၣ်မူထံၣ်ဝဲဒၣ်လၢ ဖိဆံးသီခါ ဃိာ်အိၣ်ဝးအိၣ်တအိၣ်ဆၢကတီၢ်န့ၣ်န့ၣ် ပဝဲပှၤခရံာ်ဖိ, ပဝဲပှၤကညီပှၤကလုာ် ပှၤခရံာ်ဖိသ့ၣ်တဖၣ် ပတကြၢးဟ့ၣ်ထီၣ် ပတကြၢးဘှီထီၣ်ဆိယဲၢ်, ဒီးမၤန့ၣ် အဝဲသ့ၣ်မူအိၣ်ဒီးတၢ်ထံၣ်တၢ်ဆိကမိၣ်ဒီး အဝဲသ့ၣ်မူဘှီဝဲသရိာ်တဖျၢၣ်ဘၣ်တဖျၢၣ်လၢတၢ်မၢလီၤသ့ၣ်တဖၣ်ဒီး ပထံၣ်ဘၣ်ဒီးပသးမုာ်လီၤ. တုၤမ့ၢ်တၢ်မၢလီၤသ့ၣ်တဖၣ် အိၣ်ဒီးတၢ်ဘါသရိာ်ဖိသ့ၣ်တဖၣ်ဒီး ပထံၣ်ဘၣ်လၢ တၢ်ကဲထီၣ်လိၣ်ထီၣ် ပပှၤကလုာ်သ့ၣ်တဖၣ်န့ၣ်န့ၣ် တနီၤနီၤန့ၣ်န့ၣ် ဖိဆံးသီခါတအိၣ်, ဒီးတမ့ၢ်အီၤလၢဘါဖိဆံးသီခါအီၤ, အိၣ်ဒီးလုၢ်လၢ် လၢညါလုၢ်လၢ်သ့ၣ်တဖၣ်, တၢ်လုၢ်တၢ်လၢ် တၢ်ဒူၣ်တၢ်ထူသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်အီၤလၢအဂ့ၤလၢအဂီၢ်, အဃိန့ၣ်န့ၣ် အဝဲသ့ၣ်မူန့ၣ်န့ၣ် လၢခံကတၢၢ်ဒီး တဆီဘၣ်တဆီန့ၣ်န့ၣ် ပဟးလၢတၢ်မၢလီၤတလီၢ်ဘၣ်တလီၢ်ဒီး တၢ်မၢလီၤသ့ၣ်တဖၣ်အပူၤန့ၣ်န့ၣ် ပှၤခရံာ်ဖိ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် ပဝဲဒၣ်တဖုန့ၣ် 20 ဘျဲၣ်, တဖုန့ၣ် 30 ဘျဲၣ်, တဖုန့ၣ် 60 ဘျဲၣ်, 50 ဘျဲၣ် အိၣ်ဝဲန့ၣ်လီၤ. တနံၤဘၣ် မ့ၢ်တဲန့ၣ်န့ၣ် အခံတဘျီပလဲၤတၢ်မၢလီၤ တနံၤန့ၣ် 20 လီၤ, တနံၤန့ၣ် သၢလီၤ, ပဘၣ်လဲၤဒ်န့ၣ်လီၤ. လၢကျဲန့ၣ်န့ၣ် ပဘၣ်လဲၤလၢ cycle လီၤ. လၢဖးပိၣ်ဆူအဖီလာ်တခီန့ၣ်န့ၣ် ဘံလ့တခီန့ၣ်န့ၣ် ပလဲၤလၢသိလ့ၣ်, ပှၤဆှၢပှၤလၢသိလ့ၣ်, မ့မ့ၢ်ဆူဘံလ့ဖီ, ဆူဖးပိၣ်အဖီခိၣ် ဆူ ရွှေကျင် ဆူကီၢ်ဆီတံၢ်တခီန့ၣ်န့ၣ် ဘၣ်လဲၤလၢ cycle, ဒီးဖဲန့ၣ်အကျါန့ၣ်န့ၣ်မး ယဖျိးလီၤတဲာ်ဘၣ်လၢ cycle, မ့ၢ်တဲန့ၣ်န့ၣ် cycle အထီန့ၣ်န့ၣ် ကထီန့ၢ်ဒံးတၢ်ဘါသရိာ်ဝဲ, ယလီၤ ပှၤတီၢ်ယၤဒီးယလီၤလၢ ကုန်းပေါ်လာဒီးဖဲန့ၣ်န့ၣ် တုၤယလီၤဃံၤတဘျီဒီး မ့ၢ်တဲန့ၣ်န့ၣ် ယဆံဆဲးထူမစၢ်လီၤ. မ့တမ့ၢ်ဒုး ယမ့ၢ် ယမ့ၢ်တဲန့ၣ် အခိၣ်သလုးလဲၤဒိၣ် အဝဲန့ၣ်ပူၤတခါလီၤဆီလၢယဂီၢ် ကစၢ်ယွၤအံးထွဲကွၢ်ထွဲဝဲယၤ ခီဖျိလၢ ပကီၢ်ပသံၣ် မြောင်းမြ သရၣ်သမါသ့ၣ်တဖၣ် မိၢ်ပၢ်ဖံဖုသ့ၣ်တဖၣ် အတၢ်ထုကဖၣ်, ခီဖျိတၢ်အိၣ်ဖှိၣ် သူၣ်က့သးပှၢ်မိၢ်ပၢ်သ့ၣ်တဖၣ် အတၢ်ထုကဖၣ်, အဃိန့ၣ်န့ၣ် ယတသံဘၣ်, တၢ်န့ၣ်န့ၣ်ဖးထီလီၤ. ဒီးအဝဲသ့ၣ်မူအ cycle အကျဲန့ၣ်န့ၣ် ကုန်းစံးလၢန့ၣ်န့ၣ် စးမကဲ အိၣ် cycle နလဲၤအကျိၤဖိတကျိၤစၢ်, ထံအီၣ်ဒီးအကျိၤတကျိၤဝဲန့ၣ်န့ၣ် cycle ဘၣ်လဲၤဒ်န့ၣ် ဒီးလၢအကပၤရၢန့ၣ်န့ၣ် လၢၢ်ဖိရၢအိၣ်, လၢအဖီလာ်န့ၣ်န့ၣ် လၢၢ်ဖးဒိၣ်ရၢ လၢၢ်ဖိဆံးဆံးဖိရၢ ရဲၣ်လီၤသး, ဘၣ်ဆၣ်မ့ၢ်ကဲန့ၣ်န့ၣ် ကစၢ်ယွၤအဘျုးအဖှိၣ်ဒီး ဟဲက့ၤတုၤဂ့ၤဂ့ၤဘၣ်ဘၣ်လီၤ. ဒီးမ့ၢ်ဘၣ်တဲန့ၣ်န့ၣ် အဝဲအံၤမ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤန့ၣ်လီၤ. ဒီးယလဲၤခံတဘျီန့ၣ်န့ၣ် ယပျံၤတၢ် လၢခံတခါန့ၣ်မ့ၢ်ဝဲဒၣ် ဖဲလၢသုးကလၢၤ ပယီၤသုးကလၢၤအိၣ်န့ၣ်န့ၣ် အဝဲသ့ၣ်တဖၣ် ပဘၣ်လဲၤခီ, ဘၣ်လဲၤခီ ဖဲန့ၣ်န့ၣ် အဝဲန့ၣ်စ့ၢ်ကီးလီၤပျံၤလီၤ. ပှၤမ့ၢ်ခးနၤဒီးနသံလီၤ. အဝဲန့ၣ်န့ၣ် ဖဲလၢပတချုးဖၠးန့ၣ်န့ၣ် စ့ၢ်ကီးန့ၣ်န့ၣ် ယပာ်လီၤယသး, ယပာ်လီၤယသးလၢ လံာ်စီဆှံ စံးထီၣ်ပတြၢၤ 16 အဆၢဖိ 8 လီၤ. ပာ်လီၤယွၤလၢယမဲာ်ညါတထံၣ်ဃီ, ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ် လၢပဖၠးလီၤကျဲဝဲန့ၣ်န့ၣ် ပဆိကမိၣ်ဒ် မ့ၢ်မတၤအခိၣ်ကဘၣ်လဲၣ်, မ့ၢ်မတၤကဘၣ်လဲၣ်, ဒီးလၢခံဒီးပလဲၤတုၤဘၣ်လီၤနီၤ, ဒီးပထံၣ်ဘၣ်လၢ တၢ်မၢလီၤသ့ၣ်တဖၣ်န့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် အါရၣ်တက့ၢ်လၢကီၢ်ဆီတံၢ်, ကီၢ်ဆီတံၢ်န့ၣ်န့ၣ် ပှၤလၢအဃ့ၢ်မှံဟးဖျိးအိၣ်ဝဲဒၣ်အနံၣ် 50 ဘျဲၣ်, အဝဲသ့ၣ်မူဆီလီၤသးတသဝီဘၣ်တသဝီ တသဝီဘၣ်တသဝီ, ဒီးမ့ၢ်တဲလၢအပူၤန့ၣ်န့ၣ် အဝဲသ့ၣ်မူဒုးအိၣ်ထီၣ်ကၠိ, ဒုးအိၣ်ထီၣ်တၢ်ဘါသရိာ်, ဒုးအိၣ်ထီၣ်ပဖိၣ်ဃဲကၠိသ့ၣ်တဖၣ်လီၤ. အဃိန့ၣ်န့ၣ် တနံၤညါအံၤလၢတၢ်ဟ့ၣ်တၢ်ကစီၣ်အပူၤန့ၣ်န့ၣ် တဘျီတခီၣ်န့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ် စိန်ခေါ်မှု တၢ်တာ်တၢ်ဒီးပှၤအိၣ်ဝဲန့ၣ်လီၤ. ပကဘၣ်လဲၤခီဖျိအီၤကီကီခဲခဲစ့ၢ်ကီးကအိၣ်ဝဲလီၤ. တၢ်သံတၢ်ပှၢ်အကဒုကစၢၢ်ကဆူးပူၤဒၣ်လဲာ်န့ၣ်န့ၣ် ပကဘၣ်လဲၤခီဖျိပှဲၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ကစၢ်ယွၤအကလုၢ်ကထါ မ့ၢ်အိၣ်လၢပပူၤ, ဒီးဟ့ၣ်ပှၤသူၣ်ဂၢၢ်သးကျၢၤ, ကစၢ်ယွၤလၢ provide ပှၤ, ကစၢ်ယွၤလၢ နလိၣ်မနုၤလဲၣ်. အခဲ ယကလဲၤတၢ်လၢတၢ်မၢလီၤတဘျီအံၤန့ၣ်န့ၣ် ဘၣ်မၤဘူၣ်အကလီၢ် 10 ဘျဲၣ်, သနာ်က့န့ၣ်န့ၣ် ကစၢ်ယွၤကတဲာ်ကတီၤတၢ်လၢယဂီၢ်, ဒီးပဟ့ၣ်အီၤဘၣ်အီၤန့ၣ်, ဒီးဆူညါစ့ၢ်ကီးန့ၣ်န့ၣ် ပှၤမၢယၤ လၢသရၣ်အံၤ ပာ်န့ၢ်ယၤကၠိဖိခံဂၤ, ပာ်န့ၢ်ယၤလံာ်စီဆှံကၠိဖိတဂၤ, junior college ကၠိဖိတဂၤ, ခဲလၢာ်ခဲဆ့ကနၣ်စ့ၢ်ကီးအိၣ်လွံၢ်ဂၤဘၣ်. အဝဲဒၣ်န့ၣ်န့ၣ် ယကလဲၤယၤလၢတၢ်နာ်လီၤ. တၢ်နာ် ပကဘၣ်ဟ့ၣ်လီၤအးလီၤပသးလၢကစၢ်အစုပူၤစ့ၢ်ကီးလီၤ. လၢကစၢ်ယွၤအကလုၢ်ကထါပူၤစ့ၢ်ကီး ပကသူၣ်လီၤပသး ဒီးပကမ့ၢ်ပှၤသ့ၣ်တဖၣ် လၢအဒိးပၢဒိးဆှၢသးလၢသးမုၢ်စီဆှံ, ဒီးပကမ့ၢ်ပှၤသ့ၣ်တဖၣ်လၢအကဲဘျုးကဲဖှိၣ်လၢယွၤအဘီအမုၢ်အဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤသု, ဒီးအံးထွဲကွၢ်ထွဲ လဲၤဃုာ်တၢ်ဒီးသု, ဒီးကစၢ်ယွၤအကလုၢ်ကထါအံၤစ့ၢ်ကီး ကဒုးမၤအါထီၣ်သုလၢသုတၢ်အိၣ်မူခါဆူညါန့ၣ်တက့ၢ်. တၢ်ဘျုး.